KNU ကညီဒီကလုာ်စၢဖှိၣ်ကရၢ သုးက့နီၣ်ဂံၢ် 2 တီကီၢ်ရ့ၣ် ထီတထူၣ်ကီၢ်ဆၣ် စယဲၣ်ကၠံဝ့ၢ် သုးကီၣ်ကးသုးရ့ၣ်သုးကလၢၤ ဘဲကီၢ်သုးကလၢၤဒီး တၢ်သမံသမိးတြဲၤတဖၣ် တၢ်ပၢၢ်ဆၢသုးပာ်ဖှိၣ်တဖၣ် လဲၤထီၣ်ဒုးမၤန့ၢ်ဝဲအဂ့ၢ် Federal FM ပာ်ဖျါဃာ်ဝဲန့ၣ်လီၤ. တနံၣ်အံၤ ဂီၤ 4 နၣ်ရံၣ်ဆၢကတီၢ် မိဆိသုးကလၢၤ ရှါစ့ဘိၣ်သုးကလၢၤ စယဲၣ်ကၠံဝ့ၢ် ခလရ 73 သုးရ့ၣ် စယဲၣ်ကၠံဘဲကီၢ်သုးကလၢၤဒီး ချောင်းကြား တၢ်သမံသမိးတြဲၤတဖၣ် တၢ်ထီၣ်ဒုးဝဲတကတီၢ်ဃီဒီး ထီၣ်ဒုးမၤန့ၢ်ဝဲအဂ့ၢ် တၢ်သ့ၣ်ညါဘၣ်န့ၣ်လီၤ. ခလရ 73 သုးရ့ၣ် စယဲၣ်ကၠံဘဲကီၢ်သုးကလၢၤ ချောင်းကြား တၢ်သမံသမိးတြဲၤတဖၣ် တၢ်ထီၣ်ဒုးမၤန့ၢ်ဝံၤ ကတီၢ်အံၤ သုးကီၣ်ကးဟဲခးလီၤတၢ်လၢကဘီယူၤဖဲစယဲၣ်ကၠံန့ၣ်လီၤ. တၢ်ဟဲပညိၣ်ခးဝဲကမျၢၢ်တီတီန့ၣ်လီၤ. ကမျၢၢ်တဖၣ်အိၣ်ကးတံာ်သးဒ်လီၤအဂ့ၢ် စယဲၣ်ကၠံဝ့ၢ်ကမျၢၢ်လၢအိၣ်ကးတံာ်သးတဂၤတဲဝဲန့ၣ်လီၤ. သုးကီၣ်ကးအကဘီယူၤဟဲခးလီၤတၢ်ဖဲ ထီတထူၣ်ကီၢ်ဆၣ် ရွာတန်းရှည် ချောင်းကြား နတ်ရွာဒီး သပြေကွင်း သဝီတဖၣ်အဃိ ဒူသဝီကမျၢၢ်တဖၣ် ဘၣ်ဃ့ၢ်ပူၤဖျဲးအသးလံအဂ့ၢ် တၢ်သ့ၣ်ညါဘၣ်န့ၣ်လီၤ. တၢ်ထီၣ်ဒုးမၤန့ၢ်သုးကီၣ်ကးသုးကလၢၤတဖၣ်အပူၤ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA တီခိၣ်ရိၣ်မဲဝံၤ ပယီၤကမျၢၢ်တၢ်ထူၣ်ဖျဲးသုးမုၢ်ဒိၣ် BPLA ဝ့ၢ်တကူၣ်ကလံၤစိးကီၢ်ရ့ၣ် ပကဖ တီၢ်ဝ့ၢ်ဒီ အနဝက သုးကလၢၤ တီကၠံကၣ်ဒီး Spring Warrior Column သုးတဖၣ်ပာ်ဃုာ်ဝဲအဂ့ၢ် လီၢ်ကဝီၤကမျၢၢ်ဂံၢ်ခီၣ်ထံးတၢ်ကစီၣ်တနီၤပာ်ဖျါဃာ်ဝဲန့ၣ်လီၤ.